မ်သုဘၣ်အမုာ်ထီဘိတက့ၢ်. တနံၤအံၤ ခီဖျိလၢကစၢ်ယွၤအကလုၢ်ကထါလံာ်စီဆှံန့ၣ် သးအိၣ်ဟ့ၣ်ဂံၢ်ဟ့ၣ်ဘါသကိးလိာ်ပသး တၢ်ဂ့ၢ်လၢအစံးဝဲဒၣ်, ဒုးအိၣ်ထီၣ်နကစၢ်ဒၣ်နဲအတၢ်မၤ. 1 မိၤၡ့အဆၢဒိၣ် 30 အဆၢဖိ 30, အဂ့ၢ်ဒ်အံၤ, လၢယတချုးဟဲဒံးဘၣ်န့ၣ် နတၢ်အိၣ်ဝဲစှၤမးလီၤ, ဒီးဖျိးထီၣ်လံအါအါကလဲာ်လံ. ဒီးယွၤဆိၣ်ဂ့ၤနၤလၢယခီၣ်အဃိလီၤ. ဒီးခဲကနံၣ်အံၤ ယကမၤစ့ၢ်ကီးလၢယဟံၣ်ဒၣ်ယဲအဂီၢ်အကတီၢ်ဖဲလဲၣ်. မုၢ်မဆါတနံၤညါအံၤန့ၣ် ယထံၣ်ဘၣ်လၢ ပဖိမုၣ်ဖိခွါသူၣ်ဘီၣ်သးစၢ်သ့ၣ်တဖၣ် ဘၣ်ဟးထီၣ်လၢအဟံၣ်အဃီ, ဘၣ်ဟးထီၣ်လၢအတၢ်အိၣ်တၢ်ဆိးအလီၢ်, ဒီးဘၣ်လဲၤဃုဖံးဃုမၤလၢပှၤအထံအကီၢ်န့ၣ် အိၣ်ဝဲဒၣ်အါမးန့ၣ်လီၤ. တၢ်အံၤန့ၣ် ခီဖျိလၢပထံပကီၢ်အတၢ်အိၣ်သးသ့ၣ်တဖၣ် တမုာ်တခုၣ်အဃိ, တဘၣ်လီၢ်တဘၣ်စးအဃိန့ၣ်လီၤ. လၢန့ၣ်အမဲာ်ညါ မ့ၢ်လၢတၢ်ကီတၢ်ခဲအိၣ်ထီၣ်ဝဲဒၣ်လၢ ကဘၣ်တၢ်ဖီၣ်န့ၢ်ဆူၣ်အီၤ, ကဘၣ်တၢ်မၢဆူၣ်အီၤအဃိ, ဒီးတနီၤန့ၣ် မ့ၢ်လၢအဒူသဝီအတၢ်အိၣ်တၢ်ဆိးအလီၢ်လီၤပှီၢ်ဟးဂီၤကွံာ်ဝဲအဃိ, ဒီးတနီၤန့ၣ် မ့ၢ်လၢသးလီၤကျိၣ်စ့ ဒ်သိးကပှ့ၤန့ၢ်တၢ်လၢအလိၣ်ဘၣ်ဝဲသ့ၣ်တဖၣ်အိၣ်အဃိ ဟးထီၣ်ဒီးလဲၤဃုဖံးလဲၤဃုမၤဝဲဒၣ်န့ၣ်လီၤ. ပှၤလၢအလဲၤဃုဖံးဃုမၤသ့ၣ်တဖၣ် ဒ်အအိၣ်ဒီးအတၢ်တိာ်ပာ်အတၢ်မုၢ်လၢ်ကွၢ်စိအသိး, ယထံၣ်ဘၣ်လၢအဝဲသ့ၣ်တဖၣ်န့ၣ် ကျဲးစၢးဖံးတၢ်မၤတၢ်ဒီးပာ်ဖှိၣ်ပာ်တံၢ်ဝဲဒၣ် တၢ်ဘူးတၢ်လဲလၢအဒိးန့ၢ်ဘၣ်ဝဲသ့ၣ်တဖၣ်ဒီး ကဲဘျုးဝဲဒၣ်အါမးန့ၣ် အိၣ်ဝဲအသိး, တနီၤန့ၣ် အတၢ်အိၣ်မူဟးဂီၤကွံာ်ဝဲခီဖျိ တၢ်ရ့တံၤရ့သကိးလၢတဘၣ်လီၢ်ဘၣ်စး, အိၣ်တၢ်အီၣ်တၢ်အီကသံၣ်မူၤကသံၣ်ဘှီး, ဒီးတနီၤန့ၣ် ဆီဟံၣ်ဆီဃီဒၣ်လဲာ် တဘၣ်လီၢ်တဘၣ်စးအဃိ, ဒုးအိၣ်ထီၣ်ဝဲဒၣ်တၢ်ဂ့ၢ်ကီခဲသ့ၣ်တဖၣ်, ဒီးတနီၤန့ၣ် လီၤဘျၢကွံာ်ဝဲဒၣ်လၢ ထံကီၢ်အတၢ်လဲၤထီၣ်လဲၤထီအပူၤန့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဆၣ်ဒီး ခီဖျိလၢပဖိမုၣ်ဖိခွါလၢအဟးထီၣ် လဲၤဖံးလဲၤမၤသ့ၣ်တဖၣ်အဃိ, ဒီးပှၤလၢအလဲၤဖံးလဲၤမၤသ့ၣ်တဖၣ်အဃိန့ၣ်, ပှၤထူးပှၤတီၤသ့ၣ်တဖၣ် အတၢ်ဖံးတၢ်မၤကဲထီၣ်လိၣ်ထီၣ်န့ၢ်ဒံးလၢညါန့ၣ် ပထံၣ်ဘၣ်လီၤ. လၢတၢ်န့ၣ်အဃိဒီး ပဖိမုၣ်ဖိခွါ ဒီးပှၤလၢလဲၤဃုဖံးဃုမၤသ့ၣ်တဖၣ် ဒ်သိးဒီးအတၢ်တိာ်အတၢ်မုၢ်လၢ်အတၢ်ကွၢ်စိ အသုတလီၤမၢ်ကွံာ်ဝဲတဂ့ၤအဂီၢ်န့ၣ်, ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါ ဒုးသ့ၣ်နီၣ်ထီၣ်လိာ်သးခီဖျိ စီၤယၤကိာ်အတၢ်လဲၤခီဖျိတနီၤန့ၣ်လီၤ. စီၤယၤကိာ်စံးဘၣ်တဲဘၣ်ဝဲဒၣ် စီၤလၤဘၣ်ဒ်အံၤ, တချုးလၢယဟဲတုၤဆူနအိၣ်န့ၣ်, နတၢ်သ့ၣ်တဖၣ်အိၣ်ဝဲဒၣ်စှၤမးလီၤ. သနာ်က့အခဲအံၤ နဆၣ်ဖိကီၢ်ဖိသ့ၣ်တဖၣ်ဟဲဖျိးထီၣ်ဝဲဒၣ်အါအါဂီၢ်ဂီၢ်န့ၣ်လီၤ. တၢ်အံၤန့ၣ်ခီဖျိဒၣ်လၢကစၢ်ယွၤဆိၣ်ဂ့ၤနၤလၢယဃိန့ၣ်လီၤ. လၢတၢ်န့ၣ်အဃိ အခဲအံၤ ယကဘၣ်မၤစ့ၢ်ကီးလၢယနီၢ်ကစၢ်ဒၣ်ယဲအဂီၢ်, ဒီးယကဘၣ်မၤစ့ၢ်ကီးလၢယပှၤဟံၣ်ဖိဃီဖိဒၣ်ယဲအဂီၢ် တၢ်ဆၢကတီၢ်တုၤဝဲဒၣ်လံ. စီၤယၤကိာ်သ့ၣ်ညါဝဲဒၣ်လၢ မ့ၢ်မၤဒၣ်ထဲအမံၤပှၢ်အတၢ်ဖံးအတၢ်မၤအဃိန့ၣ်, တၢ်ဘၣ်ဘျုးဘၣ်ဖှိၣ်န့ၣ် ကအိၣ်ထီၣ်ဒၣ်ထဲလၢအမံၤပှၢ်အဂီၢ်လီၤ. အဝဲဒၣ်အသးကဟဲပှၢ်ထီၣ်, ဒီးအဝဲဒၣ်အတၢ်ဆၢကတီၢ်ကလၢာ်ကွံာ်ဝဲထဲလဲၣ်ထဲလဲၣ်ဘၣ်ဆၣ်, တၢ်ဘျုးတၢ်ဖှိၣ်တခီတအိၣ်လၢအဂီၢ်ဘၣ်အဃိ, အဝဲဒၣ်ဟံးန့ၢ်ဝဲဒၣ်တၢ်အဂံၢ်အထံးလၢအအိၣ်လၢအမံၤပှၢ်အအိၣ်ဒီး, ဂုာ်ကျဲးစၢးမၤလၢပှဲၤဝဲဒၣ် အတၢ်မုၢ်လၢ် အတၢ်တိာ်ပာ်သ့ၣ်တဖၣ်န့ၣ်လီၤ. တုၤမ့ၢ်အတၢ်တိာ်ပာ်လၢပှဲၤဝဲန့ၣ်ဒီး, အဝဲဟဲက့ၤကဒါက့ၤဆူအဟံၣ်အဃီအတၢ်အိၣ်တၢ်ဆိးအလီၢ်ဃုာ်ဒီး, အတၢ်ဘၣ်ဘျုးဘၣ်ဖှိၣ်သ့ၣ်တဖၣ် အါအါဂီၢ်ဂီၢ်န့ၣ်လီၤ. တံၤသကိးသ့ၣ်, တၢ်ဆၢကတီၢ်ကအိၣ်ဝဲလၢ နကလဲၤဖံးလဲၤမၤပှၤအတၢ်ဖံးတၢ်မၤန့ၣ်လီၤ. ဘၣ်ဆၣ် တဘၣ်ပာ်လီၤနသးလၢ နကမၤပှၤအတၢ်ဖံးတၢ်မၤတစိၤသးန့ၣ်တဂ့ၤ. ဒုးအိၣ်ထီၣ်မုၢ်တနံၤလၢ နကဖီၣ်ထီၣ်နတၢ်ဖံးတၢ်မၤ လၢနနီၢ်ကစၢ်ဒၣ်နဲအဂီၢ်, ပာ်လီၤနတၢ်တိာ်ကျဲၤဒီး ဂုာ်ကျဲးစၢးမၤလၢပှဲၤအီၤတက့ၢ်. ဒ်သိးနကဒုးအိၣ်ထီၣ် နနီၢ်ကစၢ်ဒၣ်နဲအတၢ်ဖံးတၢ်မၤအလီၢ်အကျဲအဂီၢ်, တနံၤအံၤ မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါဒီး မ့ၢ်တၢ်ဒုးသ့ၣ်နီၣ်ထီၣ်က့ၤသကိးလိာ်ပသး ခီဖျိကစၢ်ယွၤအကလုၢ်ကထါလၢအမူဝဲန့ၣ်လီၤ. မ်ယွၤလၢအမူဝဲတဂၤ ကဆိၣ်ဂ့ၤဘၣ် ပှၤလၢဒိကနၣ်တၢ်သ့ၣ်တဖၣ်ကိးဂၤဒဲးတက့ၢ်.